နၤလၢအဂ့ၤ ဒီပုၢ်ဝဲၢ်ကညီဖိ ကိးဒံကိးဂၤဒဲး မိၢ်ပၢ်ဖံဖု ခိၣ်နၢ်သရၣ်သမါ တံၤသကိးဒီးဖိဒိၣ်ကၢ်လံၤ, တနၤညါအံၤ ယအိၣ်ဒီးတၢ်ကစီၣ် ကိၢ်ကိၢ်လၢၤလၢၤ ခံခါနီၤ ဘၣ်ဃးဝဲဒၣ်လၢ အဝဲကီၢ်ကၠီၣ်တဲၣ် ပဒိၣ်အခိၣ်အနၢ်တၢ်ဂ့ၢ်တၢ်ကျိၤ ဒီးအတၢ်ရဲၣ်တၢ်ကျဲၤသ့ၣ်တဖၣ်နီၤ တၢ်ကစီၣ်ခံခါဒုးတထီဘၣ်. ဘၣ်ဆၣ်သနာ်က့နီၤ မ့ၢ်တၢ်ကစီၣ်လၢအရ့ဒိၣ်ဒိၣ်မး ဒီးမ့ၢ်တၢ်ကစီၣ်လၢ ပာ်ဖျါထီၣ်ဝဲဒၣ်ထံဖိကီၢ်ဖိသ့ၣ်တဖၣ်အတၢ်ခိးကွၢ်လၢ် ဒီးအတၢ်ခိးပိာ်ထွဲဝဲဒၣ်ပဒိၣ် ပပှၢ်အတၢ်ဖံးတၢ်မၤလၢတၢ်ထ့သိးတုၤသိး ဘၣ်ဃးလၢဟီၣ်ခိၣ်ဖိဂ့ၢ်ဝီခွဲးယာ်မ့ၢ်ဂ့ၤ, ဒီး တၢ်လၢ ထံဖိကီၢ်ဖိအတၢ်လိၣ်ဘၣ်အတၢ်ဘၣ်သးသ့ၣ်တဖၣ်နီၤ ဒီးထံဖိကီၢ်ဖိ ပတံထီၣ်ဝဲဒၣ်တၢ်ဂ့ၢ်တၢ်ကျိၤသ့ၣ်တဖၣ်န့ၣ်လီၤ. တနံၤညါအံၤခီဒီး 21 သီ, တနၤညါအံၤ တၢ်ကစီၣ်တခါယဟံးန့ၢ်ဝဲဒၣ်လၢ สุทธิชัย Live နီၤ, အဝဲဒၣ် สุทธิชัย န့ၣ် မ့ၢ်ကတိၤတၢ်တဘျီဘျီန့ၣ် အါတက့ၢ်လၢအဝဲကတိၤတၢ်မ့ၢ်တၢ်တီ, ဒီးမ့ၢ်ပှၤတဂၤလၢတပိာ်ခဲ ပဒိၣ်ပပှၢ်တၢ်ဖံးတၢ်မၤပသုးဘၣ်, အဝဲတဲဝဲဒ်သိးတၢ်မ့ၢ်တၢ်အသိးနီၤ, တၢ်တၢတမံၤန့ၣ် တၢ်မူးတၢ်ရၢ် လၢဖးတၢ်တပၤလၢတၢ်ကဘၣ်မး ပတဲမး တၢ်မူးတၢ်ရၢ်ဖးဒိၣ်လၢတၢ်ကဘၣ်, ပိာ်ထွဲတၢ်မူးတၢ်ရၢ်ဖးဒိၣ်လၢတၢ်ကဘၣ်, ကတဲမးဒ်န့ၣ်နီၤ, ဘၣ်မတၤဒုလဲၣ်ခါအံၤန့ၣ် လၢတၢ်လီၢ်လၢဟီၣ်ကဝီၤလၢကိးဝဲတၢ်ကဘၣ် နရၤထံၣ်ဝၣ်နီၤ လၢကီၢ်ရ့ၣ်န့ၣ် အဝဲသ့ၣ်တဖၣ်ထံဖိကီၢ်ဖိသ့ၣ်တဖၣ်အဘူးအတံၢ် ဒီးပှၤလၢအလီၤမၢ်ကွံာ် 85 ဂၤအဘူးအတံၢ်သ့ၣ်တဖၣ်န့ၣ် အိၣ်ဒီးတၢ်မုၢ်လၢ်ဒိၣ်မး အိၣ်ခိးကွၢ်လၢ်ဝဲဒၣ် ပဒိၣ်တစိၤညါအံၤ ကီၢ်ကၠီၣ်တဲၣ်အပဒိၣ်န့ၣ် ကရဲၣ်ကျဲၤဒီးကလူၤဖီၣ်က့ၤဝဲပှၤလၢအဘၣ်တၢ်ကမၣ်သ့ၣ်တဖၣ် ဘၣ်မတၤဒုလဲၣ်နီၤ ကထီၣ်ဘးဝဲဒၣ်အနံၣ် 20 အိၣ်တီၢ်က့ၤဝဲဒၣ်ထဲ 4 သီပူၤန့ၣ်လီၤ. 4 သီတဘျီဃီဃီန့ၣ်နီၤ အနံၣ် 20 မ့ၢ်ပှဲၤထီၣ်န့ၣ် တၢ်ကမၣ်တအိၣ်လၢၤဘၣ်နီၤ. အခီပညီတၢ်မူးတၢ်ရၢ်လၢတၢ်တၢၣ် ပှၤလၢအမၤတၢ်အၢတၢ်သီမၤသံမၤဝီပှၤ ဒူဖိသဝီဖိသ့ၣ်တဖၣ်န့ၣ် အဝဲအဒ့အီၤ အနံၣ်တလၢ ဒီးတၢ်လၢ တၢ်မူးတၢ်ရၢ်ဘၣ်ဃးလၢအါယါတၢ်စုဆူၣ်ခီၣ်တကးတၢ်သူၣ်အုးသပှီၤသ့ၣ်တဖၣ်န့ၣ် တၢ်ဟ့ၣ်ဝဲဒၣ်အနံၣ်အလါ အနံၣ် 20 အဒိပှၤတဂၤမၤသံတၢ်လီၤန့ၣ် ဒီးပၢၤကီၢ်န့ၣ် ဃ့ထီၣ်လံတၢ်ဖီၣ်လၢစံၣ်ညီၣ်ကွီၢ်ဒီးပှၤဟ့ၣ်လီၤလံ လူၤဖီၣ်လူၤဖီၣ်လူၤဖီၣ် မ့ၢ်တချုးဘၣ် ကံၣ်ကံၣ်မ့ၢ်တုၤလၢအနံၣ် 20 န့ၣ် အဝဲဒၣ်အတၢ်မူးတၢ်ရၢ်န့ၣ်ပူၤဝဲဒၣ် တၢ်မၤသးလၢထံကီၢ်တၢ်ဘျၢအဖီခိၣ်န့ၣ် စံးဝဲဒၣ်ဒ်န့ၣ် ဒီးဘၣ်ဆၣ်သနာ်က့ မ့မ့ၢ်လၢတၢ်ဂ့ၢ်တခါအံၤန့ၣ် ထံဖိကီၢ်ဖိကိးသတြီထီၣ်မးမးလီၤ. ဒီးပှၤလၢအမၤတၢ်ကမၣ်န့ၣ် ဟးဝဲဒၣ်တီၢ်ယီၤတီၢ်ယီၤဒ်ကျီၢ်ဒ်ကျါ လီၤဆီဒၣ်တၢ်လၢ သုးခိၣ်ဖးဒိၣ်တဂၤန့ၣ် အဝဲလီၤခီၣ်ယွ့ကဒီးအသး ဒီးကဲဘၣ်ဒီးဝဲဒၣ် စီၤစီၤလၢ party list တကပၤနီၤ လၢ party အမးတကပၤန့ၣ် ဒီးဖဲအမီၤကီၢ် အပူၤကွံာ်တလါန့ၣ်နီၤ တပူၤကွံာ်ဒံးဘၣ်နီၤ ပာ်လီၤကွၢ်ခံနွံန့ၣ် အဝဲကွဲးထီၣ်လံာ်ဃ့ဟးထီၣ်ကွံာ်လၢ အလီၢ်အလၤလၢအမ့ၢ်ဝဲဒၣ်ဘျီၣ်ဝါကရူၢ်ဖိနီၤ ဒီးတချုးလၢအဝဲသ့ၣ်ညါဝဲဒၣ်နီၤ လၢတၢ်မူးတၢ်ရၢ်တခါအံၤ ကတုၤလၢအအိၣ် အိၣ်လၢယိၤကီၢ်တသ့လၢၤဘၣ် ဒီးအဝဲဃ့ၢ်အိၣ်လၢကီၢ်ချၢနီၤ ဘၣ်ဆၣ်န့ၣ် ပဒိၣ်န့ၣ်သ့ၣ်ညါဝဲလီၤတံၢ်လီၤ အလဲၤအိၣ်လၢကီၢ်ချၢကီၢ်ဖဲလဲၣ်တဘ့ၣ်လဲၣ်သ့ၣ်ညါဝဲ ဒီးတၢ်သံကွၢ်အိၣ်ထီၣ်လၢဘျီၣ်ဝါကရူၢ်လၢတၢ် debate မ့ၢ်ဂ့ၤ ပှၤထံဖိကီၢ်ဖိသံကွၢ်မ့ၢ်ဂ့ၤန့ၣ် ပဒိၣ်တဖုညါအံၤစံးဝဲဒၣ်လၢအတၢ်အိၣ်တဆူၣ်ဘၣ် လဲၤကူစါယါဘျါအသး မ့ၢ်ဘျါဒီးကဟးက့ၤန့ၣ်လီၤ. အဃိသတးန့ၣ် ပှၤတနာ်န့ၢ်ပဒိၣ်လၢၤဘၣ် တၢ်ဘၣ်ဃးလၢတၢ်ဂ့ၢ်တခါအဖီခိၣ် ဒီး အဝဲဒၣ် တလူၤဖီၣ်ဝဲစ့ၢ်ကီးဘၣ် ဒ်သိးပှၤမၤတၢ်ကစီၣ်ဒီး People's Party ဟ့ၣ်ကူၣ်ဟ့ၣ်ဖးအီၤဒီး တမၤထွဲဝဲဘၣ်. တၢ်ဂ့ၢ်ခါအံၤန့ၣ် အိၣ်ဝဲဒၣ်ဒီး ပတဲဒ်လဲၣ် အတၢ်ပူၤယီၢ်ဒိၣ်မး နဘုးတတိၤဘၣ် ကလဲၤကနၣ်ဒီးဝဲကယီကယီနီၤ ဒီပုၢ်ဝဲၢ်နီၤ. ဒီးတၢ်လၢပှၤတဂၤအံၤန့ၣ် ဘၣ်တၢ်ဟ့ၣ်လၤ ပကတဲမး ဘၣ်တၢ်ပာ်န့ၢ်မးအလီၢ်တဘၢဘၢညါ နီၢ်ကီၢ်န့ၣ် ဒိၣ်မ့ၢ်ဂ့ၤထီမ့ၢ်ဂ့ၤန့ၣ် တုၤလၢဟ့ၣ်လီၤတၢ်ကလုၢ် ဒီးပှၤဒူဖိပှၤသဝီဖိဘၣ်တၢ်မၤသံအီၤ 85 ဂၤညါဒုး အတၢ်ကမၣ်ဒုးဖးဒိၣ် အဝဲမ့ၢ်ပှၤခိၣ်တၢနီၤ. ခံခါတခါန့ၣ် ပှၤလၢဖီခိၣ်လၢပဒိၣ်န့ၣ်အိၣ်ဒံး, ဖဲန့ၣ်အဝဲမ့ၢ်ပဒိၣ်ပှၤမ့ၢ်သုးခိၣ်ဖးဒိၣ်တဂၤ လၢအဘၣ်တၢ်မၢလီၤအီၤလၢ ခိၣ်နၢ်လၢ ပကိးမးလၢထံရူၢ်ကီၢ်သဲးတကပၤနီၤ လၢ government တကပၤ ဖဲန့ၣ် ပှၤလၢအကဲပဒိၣ်ဖးဒိၣ်လၢ government လၢဘၣ်ဃးလၢသုး တၢ်ပၢဆှၢသုးတကပၤန့ၣ် အမံၤဝဲဒၣ်လၢ ဖူထၢ နီၤ ခါအံၤန့ၣ် အဝဲကဲဒံးပဒိၣ်လၢ အံၤ အဝဲဒၣ်ဖုၣ်ထါအပူၤတကပၤ မ့ၢ်ဒံးထံကီၢ်ခိၣ်နၢ်တဂၤစ့ၢ်ကီး အဝဲဒၣ်န့ၣ် ဖဲန့ၣ်အခါန့ၣ် မ့ၢ်အဟ့ၣ်လီၤတၢ်ကလုၢ်ဒ်လဲၣ်ဒုး ပှၤတသ့ၣ်ညါဘၣ် သုးခိၣ်တဂၤမၤ ဟ့ၣ် သုးခိၣ်တဂၤမၢလီၤပှၤသုးဖိသံၣ်ဖိဒီးပၢၤကီၢ်ဝၣ်ဃီ ဒီး ဟ့ၣ်လီၤတၢ်ကလုၢ်လၢပှၤလၢအဟဲကိးသတြီသ့ၣ်တဖၣ်န့ၣ် မ်ကက့ၤ ဘၣ်ဆၣ်ပှၤတက့ၤဘၣ် ဒီး မ့မ့ၢ်လၢ video clip န့ၣ် အိၣ်စ့ၢ်ကီးတဘၣ်တၢ်ပာ်ဖျါထီၣ်အီၤဘၣ် ပှၤလၢအဲၣ်ဒိးကွၢ်ဒီးလဲၤနုာ်ဃီၤကွၢ်ခူသူၣ်နီၤ ကွၢ်သ့ နမ့ၢ်ပာ်ဖျါထီၣ်တဘျီဃီန့ၣ် ပှၤကဟဲဖီၣ်နၤ ဘၣ်မနုၤလဲၣ် မ့ၢ်တၢ်စုဆူၣ်ခီၣ်တကးအတၢ်ဖံးတၢ်မၤသ့ၣ်တဖၣ်နီၤ ပကွၢ်က့ၤတဘူၣ်တကဲလၢၤဘၣ် ဒီး တကးဒံးဘၣ်န့ၣ် ခါခါအံၤ ပှၤခဲလၢာ်ခဲဆ့လၢအဘၣ်တၢ်ကမၣ်မ့ၢ်ဝဲဒၣ်ပဒိၣ်အပှၤ ပှၤလၢအမၤတၢ်လၢပဒိၣ်ပပှၢ်မ့ၢ် ပၢၤကီၢ်မ့ၢ်သုးသ့ၣ်တဖၣ်လၢအဘၣ်ထွဲဘၣ်ဃးလၢဃုာ်ဒီးသုးခိၣ် ဖံစးဖံယတဲမကီၢ်တဂၤန့ၣ်နီၤ ပှၤခဲလၢာ်ခဲဆ့န့ၣ် အိၣ်ဝဲဒၣ် 14 ဂၤလၢအဘၣ် စံၣ်ညီၣ်ကွီၢ်ထုးထီၣ်လံာ် မၢပၢၤကီၢ်ဟးဃုဖီၣ်ဘၣ်ဆၣ်သနာ်က့ ခီဖျိလၢ ထံရူၢ်ကီၢ်သဲးအတၢ်အူးဘံၣ်အူးဘၢ ယတဲပီၣ်စူၤထံဆါ live အတၢ်ကစီၣ်ခံလီၤနီၤ ဒီးအတၢ် မ့ၢ်အတၢ်ဟဲအိၣ်က့ၤဒီးအဝဲသ့ၣ်အပှၤအဃိသတးန့ၣ် အဝဲတကျဲးစၢးမၤဝဲဘၣ်နီၤ ကီၢ်ခိၣ်ဖဲထီထါန့ၣ် အဝဲမ့ၢ်ပှၤလၢအညါဘီၣ်လီၤ တၢ်ဂ့ၢ်တၢ်ကျိၤဝဲန့ၣ် တသ့ၣ်ညါဝဲဒၣ်ဒံးဘၣ်. ပှၤလၢအဖီခိၣ်န့ၣ် ကမ့ၢ်ဝဲဒၣ်အပၢ်လၢနၢ်ပၢၢ်ထွဲတၢ် ဒီးပဒိၣ်ဖးဒိၣ်လၢဖူထၢတဂၤဖဲန့ၣ်အစိၤအခါနီၤ ဒီးဖဲတၢ်ဘါအတၢ်ဂ့ၢ်တၢ်ကျိၤအခါန့ၣ်နီၤ အဝဲဒၣ်န့ၣ် ပကတဲဒ်လဲၣ်, တၢ်ကလုၢ်မ့ၢ်တလီၤလၢပဒိၣ်ဖးဒိၣ်ဘၣ်န့ၣ် ပှၤတမၤထွဲနီတဂၤဘၣ်နီၤ. အဃိသတးန့ၣ် ပဒိၣ်ဖးဒိၣ်တဂၤအံၤကဲစ့ၢ်ကီးဝဲဒၣ် ခါခါအံၤန့ၣ် ကီၢ်ခိၣ်အသဃဲနီၤ, ဒီးမ့ၢ်စ့ၢ်ကီးပှၤလၢဟ့ၣ်ကူၣ်ဟ့ၣ်ဖးတၢ်ကဲစ့ၢ်ကီး အဝဲပဒိၣ်လၢမုၢ်ကျိၤဝဲၤကွာ်တကပၤစ့ၢ်ကီးနီၤ. အဝဲဒၣ်အံၤန့ၣ် ယဆိကမိၣ်လၢ ပဆိကမိၣ်တမ့ၢ်ဘၣ်မး, တၢ်ကစီၣ်သန့တဲဝဲ နာ်က့ ယမ့ၢ်တဲလၢယဆိကမိၣ်ဒီးအတဘၣ်ဘၣ်နီၤ, ယကတဲမးလၢ အဝဲဒၣ် ပှၤအါဂၤပာ်ဖျါထီၣ်ဝဲဒ်န့ၣ်နီၤ. နီၢ်ကီၢ်ကၢ်ဒီးပှၤတတဲဘၣ်မး တၢ်ဂ့ၢ်တခါအံၤ တၢ်ကမၣ်န့ၣ် ပှၤဖီၣ်သုးခိၣ်တဂၤမ့ၢ်န့ၢ်ဒီးသုးခိၣ်တဂၤမ့ၢ်ဟဲက့ၤဟ့ၣ်လီၤသးန့ၣ် ပဒိၣ်တဖးဒိၣ်လၢအအိၣ်ဒံးလၢအလီၢ်လၤခါအံၤတဂၤ ပတီၢ်ဖးဒိၣ်လၢဘျီၣ်ဝါန့ၣ် အတၢ်ကမၣ်န့ၣ် ကဒိၣ်နီၣ်မ့ၢ်ဒံး သုးခိၣ်ဒီးသုးဖိဒီး ပၢၤကီၢ်သ့ၣ်တဖၣ်လၢ အဆဲးထီၣ်ကျိဒီးခွဲးဝဲဒၣ်ကျိအမံၤခွဲးမ့ၢ်ဂ့ၤ, မၤအၢမၤနးဒီးမၤသံမၤဝီတၢ်လၢတၢ်စုတၢ်ကဝဲၤလၢအကါဃၢၤမ့ၢ်ဂ့ၤ, အဝဲဒၣ်န့ၣ် မ့ၢ်ဝဲဒၣ်တၢ်ဂ့ၢ်တခါနီၤ. အခီပညီမ့ၢ်ကိးဟးက့ၤနၤ မ့ၢ်လူၤဖီၣ်က့ၤနၤန့ၣ် ဘၣ်ဆၣ်နာ်က့ မုၢ်တနံၤလၢပှၤ ယမ့ၢ်မၤယၤန့ၣ် နမ့ၢ်ပာ်ဖျါထီၣ်ဒီးယမံၤမး, ယၤန့ၣ် ယကဘၣ်တၢ်ကမၣ်ထံလီၤ. တုၤဒၣ်လဲာ်ပၢၤကီၢ်ပှၤခဲလၢာ်ခဲဆ့န့ၣ် ပာ်ဒီးပၢၤကီၢ်ဒီးသုး 14 ဂၤအကျါန့ၣ်, ဒီးပှၤမၤတၢ်ဒံးအိၣ်တီဒံးဝဲဒၣ်ခံဂၤလၢ အဒဲးတအီဒံးဘၣ် ကဲပဒိၣ်အပှၤန့ၣ် မၤတၢ်ဒံးကျီၢ်ဒံးကျါ ပှၤတလဲၤဟ့ၣ် ပှၤလဲၤဖီၣ်အီၤမးတဘူၣ်ဘၣ်. အလံာ်တၢ်ဖီၣ်ဃီန့ၣ်အိၣ်လံ ပၢၤကီၢ်မးလဲၤထီၣ်ဘူးအီၤတန့ၢ်ဘၣ်တဘူၣ်ဘၣ်. အခီဖျိယၤလီၤ ခီဖျိဝဲဒၣ်လၢ government လၢအဒိၣ်စိဒိၣ်ကမီၤ ခါအံၤတဂၤ ပဒိၣ်လၢပကိးလၢဖူထါ အတၢ်ရဲၣ်တၢ်ကျဲၤတၢ်တဟ့ၣ်ခွဲးဟ့ၣ်ယာ်ဘၣ်အဃိန့ၣ်လီၤ. ကဲတၢ်လၢကပီၤထီၣ်ထွဲထီၣ်ခံခါဆူညါ တၢ်မ့ၢ်မၤသးဒ် အိၣ်တီက့ၤထဲ 4 သီလီၤန့ၣ် တၢ်မူးတၢ်ရၢ်ဖးဒိၣ်ဝဲအံၤန့ၣ် အဒဲးအီၣ်ဝဲအနံၣ်ကတလၢာ် အကတလၢာ်ဝဲဒၣ်န့ၣ်လီၤ. ကယလဲၤကွၢ်လၢ စူၤထံဆါယိၤ အတၢ်ကစီၣ်န့ၣ် ဒီပုၢ်ဝဲၢ်သ့ၣ်နီၤ, အဝဲဒၣ်ပှၤလၢအအိၣ်တၢ်လီၢ်တၢ်ကျဲလၢ area လၢ ပှၤလၢအဘၣ်တၢ်မၤသံအီၤသ့ၣ်တဖၣ်န့ၣ် လီၤဆီဒၣ်တၢ်အဘူးအတံၢ်မ့ၢ်ဂ့ၤ ပှၤထံဖိကီၢ်ဖိဖံးန့ၣ် ပှၤဒူပှၤသဝီဖိ အါတက့ၢ်တၢ်လၢပှၤတၢ်အံၤန့ၣ် အဝဲဒၣ်န့ၣ် ပကတဲဒ်လဲၣ်ဘၣ်ဃးလၢ Muslim န့ၣ် အိၣ်အါက့ၤဒီး ဒီပုၢ်ဝဲၢ်ဘါသီခါအိၣ်စ့ၢ်ကီးဒီးခရံာ်ဖိအိၣ်စ့ၢ်ကီး, ဖံတၢ်လီၢ်ဟီၣ်ကဝီၤဝဲန့ၣ် အိၣ်ကိးကပၤဒဲးလီၤ. အဃိသတးန့ၣ် ယလဲၤကွၢ်လၢအတၢ်ကစီၣ်လၢ comment ပူၤန့ၣ် တကဲထီၣ်တၢ်ဂ့ၤဘၣ်. ဘၣ်မတၤဒ်လဲၣ် တဲဝဲဒၣ်ဒုး 4 သီလီၤ ပှၤမၤတၢ်ကမၣ်သ့ၣ်တဖၣ်အံၤ ပဒိၣ်န့ၣ် မ့ၢ်တဟူးတဂဲၤ မ့ၢ်တရဲၣ်တကျဲၤ လဲၤဖီၣ်န့ၢ်က့ၤပှၤမၤတၢ်ကမၣ်ဒီးဟးက့ၤဒုးဘၣ်အီၤတၢ်ကမၣ်ဘၣ်န့ၣ် ကနၣ်မုာ်လီၤတထံၣ်ညါတဲဝဲဒၣ် လၢဖးတၢ်အံၤတကပၤဒုး ကတထူၣ်ထီၣ်ဝဲဒၣ်ထီဘိ ကပိၢ်ဖးသးဒီထီၣ်ဝဲဒၣ် ကစူးကစးထီၣ်ဝဲဒီး ကဘၣ်ကီဘၣ်ခဲဝဲပဒိၣ်သ့ၣ်တဖၣ် ဒ်သိးလၢအပူၤကွံာ် ဒ်သိးလၢဖါတံၣ်ထၣ်စံးကဲဝဲဒၣ်ကီၢ်ခိၣ်အခါန့ၣ် အဝဲလဲၤတဲကမၣ်ဘၣ်တၢ်တစဲးလီၤ တဲဝဲဒၣ် ပှၤဂုၢ်ထံဂုၢ်ကီၢ်လၢဖးတၢ်အံၤတဖၣ်န့ၣ် တဲဝဲကလီကလးလီၤ စးထီၣ်ဖံန့ၣ်န့ၣ်ဘၣ်လံ တနံၤန့ၣ်ဒီးဘိဖးဒိၣ်ဒီးပီထီၣ်လၢပှၤစဲပူၤ ပီထီၣ်ဒီးပှၤကါဟးဂီၤ သုးဒီးပှၤခးသံ ပၢၤကီၢ်ဒီးပှၤခးသံ ဒီးပှၤဒူပှၤသဝီဖိ ပှၤရှဲထူရှဲသ့ၣ်တဖၣ် အဘိဖးဒိၣ်ပီထီၣ်ကိးမုၢ်နံၤဒဲး တၢ်ဝဲအံၤန့ၣ် ပှၤတယာ်ကွၢ်ဝဲဒၣ်လၢ အဆၢကတီၢ်လၢကတုၤကဒီးဝဲဒၣ်တဘျီ ဘၣ်မတၤဒ်လဲၣ် ပဒိၣ်တစိၢ်ညါအံၤ တအိၣ်ဒီးတၢ်သူၣ်အိၣ်သးအိၣ်လၢ အက ပတဲဒ်လဲၣ်နီၤ အကမၤစၢၤဝဲဒၣ်ထံဖိကီၢ်ဖိလၢ အိၣ်က့ၤလၢအဘူးတံၢ်သ့ၣ်တဖၣ်ဒီး တမၤစၢၤဝဲဒၣ်ထံဖိကီၢ်ဖိအတၢ်ဘၣ်သးဒ်သိးလၢ ထံဖိကီၢ်ဖိလိၣ်ဘၣ်ဝဲဘၣ် ဘၣ်မတၤဒ်လဲၣ်နီၤ ပှၤလၢအဒိၣ်စိဒိၣ်ကမီၤသ့ၣ်တဖၣ်အံၤန့ၣ် မၤတၢ်ကမၣ်နာ်က့ဖျါမးလၢတကမၣ်ဘၣ်. အဃိသတးန့ၣ် ပှၤကညီလၢတၢ်အံၤတကပၤန့ၣ် မ့မ့ၢ်ဒ်န့ၣ်ဒုးပနၢ်ပၢၢ်လံ ပမၤစ့ၢ်ကီးသ့စ့ၢ်ကီး ဒီးနဃုဝဲဒုးတမ့ၢ်အကဘၣ်စ့ၢ်ကီးဘၣ်. အဝဲဒၣ်န့ၣ်တၢ် comment န့ၣ် ဟဲဝဲဒၣ်အကလုာ်ကလုာ်န့ၣ်လီၤ. ဒီးပဒိၣ်စ့ၢ်ကီး ဒီပုၢ်ဝဲၢ်သ့ၣ် ပျံၤတၢ်လီၤ. အခါအံၤတဲဝဲဒၣ်လၢဘၣ်ယိၣ်ဘၣ်ဘှီတၢ်ဒိၣ်မးလၢ အဝဲဒၣ်တၢ်ဘါအတၢ်မူးတၢ်ရၢ်တခါအံၤ အိၣ်တီၢ်က့ၤ 4 သီ မ့ၢ်တလၢဒီးဖီၣ်ပှၤမ့ၢ်တန့ၢ်နီတဂၤဘၣ်န့ၣ် အိၣ်ဒီးတၢ်ဘၣ်ယိၣ်ဒိၣ်မးလၢ ဖးတၢ်အံၤတပၤန့ၣ် ကီၢ်ရ့ၣ်ပှဲၤဘ့ၣ်လဲၣ်န့ၣ် တၢ်ကပြုၢ်ထီၣ်ဝဲဒုး ကးကတၢၢ်လၢကီၢ်ရ့ၣ်သၢဘ့ၣ် အဝဲသ့ၣ်ပျံၤဝဲဒၣ် ဘၣ်မတၤဒ်လဲၣ် ခါဆူညါန့ၣ် ကဟးဂီၤဃုဝဲဒၣ်ဒီး ပဒိၣ်ပပှၢ်တၢ်ဖံးတၢ်မၤလီၢ်သ့ၣ်သ့ၣ် ဒီးပဒိၣ်ပပှၢ်အပှၤသ့ၣ်သ့ၣ် ဒီးတကးဒံးဘၣ် ကျိၣ်စ့လၢကဘၣ်လၢဝဲကဒီးသ့ၣ်န့ၣ် မ့ၢ်တၢ်လၢလီၤဆိကမိၣ်ဒိၣ်မး ဒီးပဒိၣ်အခၢၣ်စးန့ၣ် ဟဲထီၣ်ကတိၤစ့ၢ်ကီးဝဲ မ့ၢ်တၢ်လၢလီၤဘၣ်ယိၣ်ဘၣ်ဘှီဒိၣ်မးန့ၣ်လီၤ. ပမ့ၢ်ကွၢ်က့ၤလၢ ဖဲထီခါဒီး ဟ့ၣ်လီၤတၢ်ကလုၢ်မး မၢလူၤဖီၣ် မၢဝဲဒၣ် ပကီၢ်ခိၣ်ဖးဒိၣ်တဂၤလူၤဖီၣ်က့ၤ ဘၣ်ဆၣ်သနာ်က့ တဲဝဲလၢအကလုၢ်ဒ်သိးလၢ President ဖဲထီခါဃီန့ၣ် အတၢ်စိတၢ်ကမီၤတၢ်ဆၢတဲာ်န့ၣ်တအိၣ်ဘၣ်, အိၣ်ဝဲဒၣ်လၢအပၢ်ဒီး ပှၤလၢအမဲရီၣ်ခီစဲးသ့ၣ်တဖၣ်လၢ အကဲတ့ၢ်လံပဒိၣ်ဖးဒိၣ်လၢဒီးဟ့ၣ်လီၤတ့ၢ်လံတၢ်ကလုၢ်န့ၣ် တအဲၣ်ဒိးဝဲဒၣ်လၢတၢ်ကမၣ်ခါအံၤတုၤအိၣ်ဘၣ်, ဒီးအဲၣ်ဒိးဝဲဒၣ်လၢအတၢ်ဒဲးကအီၤဒီးကပူၤဝံၤဒၣ်ဝဲန့ၣ်လီၤ. အဝဲဒၣ်အံၤမ့ၢ်တၢ်တခါလၢ အဘၣ်ဝဲဒၣ်ပှၤဒူဖိသဝီဖိဒီးပှၤထံဖိကီၢ်ဖိဖဲန့ၣ်အသးတမုာ်ဘၣ်. တမ့ၢ်ထဲပှၤသံအဘူးတံၢ်ဘၣ်, အနံၣ် 20 ထီၣ်ဘး, ကထီၣ်ဘးန့ၣ်အိၣ်ထီၣ်က့ၤ 4 သီ, တမ့ၢ်ထဲပှၤသံသ့ၣ်တဖၣ်အဘူးအတံၢ်အဖိမါသုညိဘၣ်. ပှၤလၢအသးဟ့တၢ်သ့ၣ်တဖၣ်အံၤန့ၣ် အိၣ်ဝဲဒၣ်ဂီၢ်မုၢ်ဂီၢ်ပၤလၢကီၢ်ကၠီၣ်တဲၣ်ကွၢ်တိကၠီၣ်ခံ, ပကတဲမး ကီၢ်ကၠီၣ်တဲၣ်အဟီၣ်ခိၣ်ဂီၤမၤသးဒ်သိးကွၢ်မး, ဒ်သိးလၢဖးတၢ်အံၤပၤန့ၣ် အခိၣ်အဃၢၤန့ၣ်အိၣ်ဒီးပီၣ်လဲၣ်အဃိသတးန့ၣ် အဝဲဘူးစ့ၢ်ကီးဒီးကီၢ်ပယီၤ မၤသးဒ်သိးကွၢ်တဘ့ၣ်အတိ လၢကွၢ်ကနၣ်ဃီဒီး အိၣ်ဝဲဒၣ်လၢဝ့ၢ်ဘီကီးလၢ ဖးနၢတကပၤ ဒီးလၢအံသးတကပၤ ယန့ၣ်မးနီၤ. ပကခိးကွၢ်တကွၢ်မးနီၤ, ပဒိၣ်ကလူၤဖီၣ်က့ၤမတၤတဂၤလဲၣ်, ဘၣ်တဘၣ် ကလူၤဖီၣ်က့ၤဝဲတဂၤဒၣ်, တၢ်လၢကီၢ်ကၠီၣ်တဲၣ်န့ၣ် ပှၤတူၢ်ငါဘၣ်ထီအိၣ်အါမး ဒီပုၢ်ဝဲၢ်, အဃိသတးန့ၣ် တချုးတုၤဘၣ်န့ၣ် ယဆိကမိၣ်အိၣ်က့ၤတသီခံသီန့ၣ် အဝဲဒၣ်တၢ်ကဘၣ်မၤသးတမံၤမံၤ ပဒိၣ်တၢ်ရဲၣ်တၢ်ကျဲၤကဘၣ်ဖျါထီၣ်တမံၤမံၤလၢလူၤဖီၣ်က့ၤပှၤန့ၣ်, မ့မ့ၢ်လၢဒူဖိသဝီဖိဖံးတၢ်လီၢ်ဖဲန့ၣ်ဒီး ပှၤဝ့ၢ်ဖိသ့ၣ်တဖၣ်န့ၣ် တတူၢ်ဆူဝဲဘၣ်ဒီးဟံးန့ၢ်ဝဲပှၤမၤတၢ်ကမၣ် 14 ဂၤအဂီၢ်န့ၣ် ဟးကျးထီၣ်ဝဲဒၣ်တလံၤ ဝ့ၢ်ပူၤတၢ်တီဒူၣ်ကပၤကျဲမုၢ်ခိၣ်ဧါ, တၢ်လီၢ်တၢ်ကျဲလၢပဒိၣ်တၢ်လီၢ် အဝဲသ့ၣ်ဟးကျးထီၣ်ဝဲဒီး ကိးသထီထီၣ်ဝဲလၢ ကဘၣ်ဟးက့ၤဒုး ဟ့ၣ်အီၤတၢ်စံၣ်ညီၣ်မး, အဝဲဒၣ်န့ၣ် ဖျါမၤဒ်သိးလၢပဒိၣ်န့ၣ် အဲၣ်ဒိးပာ်လီၤဘၢဝဲဒၣ် လၢပှၤဒိၣ်စိဒိၣ်ကမီၤသ့ၣ်တဖၣ်န့ၣ် တအဲၣ်ဒိးတူၢ်ဝဲဒၣ်တၢ်ကမၣ်ဒ်သိးအမၤဝဲအသိးဘၣ်န့ၣ်လီၤ. ဒီပုၢ်ဝဲၢ်ဝဲဒၣ် အိၣ်ဒီးတၢ်ကစီၣ်ပိာ်ထွဲတခါနၤ တနံၤညါအံၤစ့ၢ်ကီးလီၤ. တၢ်ကစီၣ်န့ၣ် ဖျါထီၣ်ဝဲဒၣ်လၢ မုၢ်ဂီၤ ပပာ်လီၤကွၢ်ဖဲမုၢ်ဆါခါဃၣ်ဃၣ်နီၤ, ပဒိၣ် ကီၢ်ကၠီၣ်တဲၣ် ပဒိၣ်လၢအမ့ၢ် government လၢတၢ်ပၢတၢ်ပြး အ รัฐบาล ပကကိးမးဒ်န့ၣ်နီၤ, အဝဲဒၣ်အိၣ်ဒီးတၢ်ကိးအိၣ်ဖှိၣ် တၢ်အီၣ်တၢ်အီအမူးသးဖှံ တဲဝဲဒၣ် dinner နီၤ, တၢ်လၢ dinner ဒီးဟးတၢ်အီၣ် တၢ်လၢ dinner န့ၣ် အဝဲဒၣ်ကမ့ၢ်ဝဲလဲၤအီၣ်တက့ၢ်အီၣ်တကိးဒီးသူၣ်ဖှံသးညီ, ကၠီၣ်တဲၣ်ကိးဝဲ สบายสบาย လီၤနီၤ, ယိယိဖိ, တၢ်ကီတၢ်ခဲတအိၣ်ဘၣ်. ဘၣ်ဆၣ်သနာ်က့ dinner လၢတၢ်တဟါညါအံၤ တဒ်သိး dinner လၢအပူၤကွံာ်ဘၣ်. အသကွီၢ်န့ၣ် ကွဲးလီၤဝဲဒၣ်ကအိၣ်ဒီး ဖဲတၢ်အီၣ်သကိး dinner အခါန့ၣ် လၢ hotel တဖျၢၣ်ပူၤ လၢဝ့ၢ်ဘီကီးနီၤ, ဒီးကအိၣ်ဒီးတၢ်ကတိၤသကိးဝဲတၢ်ဂ့ၢ်တဘျုးမံၤဘၣ်ဃးလၢ ပဒိၣ်တဖုညါအံၤဘၣ်သဂၢၢ်ဝဲ အဝဲန့ၣ် ယဆိကမိၣ်ကွၢ်ဒီးကွၢ်န့ၣ် တမ့ၢ် dinner ဘၣ်. ဘၣ်ဆၣ်သနာ်က့ ဒ်သိးလၢကဖျါဝဲဒၣ်လၢအီၣ်သကိးအီသကိးတၢ်န့ၣ် အဝဲဒၣ်ယုၢ်ဝဲအမံၤလၢ dinner ပှၤလၢအဖီၣ်လီၤစု party သ့ၣ်တဖၣ်ကိးဖးဒဲးလၢ အဖီၣ်လီၤစုဒီးကဲထီၣ်ဝဲဆီထီၣ်ဝဲပဒိၣ် တၢန့ၣ်မ့ၢ်ဝဲဒၣ် ဖုၣ်ထၢၣ် ပကတဲမးနီၤ, ภูมิใจไทย မ့ၢ်ဂ့ၤ รวมไทยสร้างชาติ အဝဲန့ၣ်အ party ဒီးတကးဒံးဘၣ် အိၣ်စ့ၢ်ကီးဒီး ประชาธิปัตย์ နီၤ Democrat Party, သနာ်က့ Democrat Party ဒုးတၢ်တပာ်အီၤလၢစရီပတီၢ်လၢအဝဲဒၣ်အမ့ၢ်ပှၤလၢအရ့ဒိၣ်ဒိၣ်ဒိၣ်လၢၤဘၣ်ခါခါအံၤနီၤ, ဘၣ်မနုၤလဲၣ် ပှၤန့ၣ်တဲမုၢ်တဲဖး, အဃိသတးန့ၣ် တၢ်ဂ့ၢ်တၢ်ကျိၤဝဲအံၤန့ၣ် ကတဲသကိးဝဲအသကွီၢ်န့ၣ် ဘၣ်မနုၤလဲၣ်, ယအိၣ်လၢအံၤတ party လၢန့ၣ်တ party ဒီးယဟဲမၤသကိးတၢ်ဒီးနၤ ယတၢ်ခီတီလဲ ယတၢ်လိၣ်ဘၣ်န့ၣ် ပဒိၣ်ကဘၣ်မၤထွဲစ့ၢ်ကီး တၢ်ကီတၢ်ခဲအိၣ်ထီၣ်ဒ်လဲၣ် ကဘၣ်မၤထွဲစ့ၢ်ကီး, ဒီးလၢတၢ်ကစီၣ်ဟးထီၣ်ပာ်ဖျါဝဲဒၣ်န့ၣ် ကအိၣ်ဒီးတၢ်ကတိၤသကိးလၢတၢ်ဂ့ၢ်တဘျုးခါညါ, တၢ်တၢတခါန့ၣ် မ့ၢ်ဝဲဒၣ် ပကတဲမးလၢ တၢ်ဘှီဆှဲက့ၤထံကီၢ်တၢ်ဘျၢလၢအဆူၣ်တလၢဒီးဘၣ်ဒိဝဲဒၣ် พรรค သ့ၣ်တဖၣ်, พรรค သ့ၣ်တဖၣ်, ဒီးတၢ်ပျုးဝဲဒၣ် พรรค န့ၣ် အဖုအါဒိၣ်မးလံ. အခံမံၤတမံၤန့ၣ် ဘၣ်ဃးလၢ တၢ်ဘှီဆှဲက့ၤဝဲဒၣ် ပတဲဒ်လဲၣ် รัฐธรรมนูญ ထံကီၢ်တၢ်ဘျၢခိၣ်သ့ၣ်တဘ့ၣ်လၢအပၢတၢ်န့ၣ် အဝဲန့ၣ်ခိၣ်သ့ၣ်ခိၣ်ဘိလီၤ. ဒီးဘၣ်ဃးစ့ၢ်ကီးလၢတၢတၢခံစ့ၢ်ကီး အဝဲကကတိၤသကိးဝဲ ဒ်သိးလၢအပူၤကွံာ်န့ၣ် ပကတဲမး ဖံထါဒီးအပှၤသ့ၣ်တဖၣ် အကျဲးစၢးတီၣ်ထီၣ်ဝဲ ကျဲးစၢးဆှၢထီၣ်ဝဲဆူတၢ်အိၣ်ဖှိၣ်ဒီးလၢခံဒီးပှၤပဟံးဝဲတၢ်ကမၣ်န့ၣ် နီၢ်ကီၢ်ကၢ်န့ၣ် ဟံးတၢ်ကမၣ်တန့ၢ်ဘၣ် ခီဖျိလၢ တၢ်စိတၢ်ကမီၤမၤနးဝဲဒၣ်ပှၤကါဃၢၤအဃိနီၤ. အဃိသတးန့ၣ် တၢ်ဂ့ၢ်န့ၣ် အဝဲကကတိၤသကိးတၢ် ခံထံၣ်တထံၣ်နီၤ, သၢထံၣ်တထံၣ်န့ၣ် မ့ၢ်တၢ်ပျၢ်တၢ်ကမၣ် นิรโทษกรรม အခီပညီပှၤလၢအကဲဝဲဒၣ်ထံရူၢ်ကီၢ်သဲးမၤတၢ်လၢ government သ့ၣ်တဖၣ်န့ၣ် မ့ၢ်မၤကမူးမၤကမၣ်တၢ်န့ၣ် ကဘၣ်တၢ်ပျၢ်န့ၢ်အတၢ်ကမၣ် ဒ်သိး ပဟ့ၣ်တၢ်ဒိဒီးဖါတံၢ်ထၣ်စံးလဲၤစံၣ်အိၣ်ဝဲဒၣ်လၢကီၢ်ချၢဒီးပှၤဟ့ၣ်တၢ်ကမၣ် ဒီးဟဲက့ၤဒီးစီၤပၤပျၢ်န့ၢ်အတၢ်ကမၣ် အိၣ်တီဒံးထဲတၢတၢခံတခါလီၤ. လၢတၢ်န့ၣ်အဃိသတးန့ၣ် ကကတိၤသကိးဝဲဒၣ်ဘၣ်ဃးဒီးလၢ ဖါတံၢ်လၢ รวมไทยสร้างชาติ န့ၣ် အဝဲဒၣ် ဟံးမူဒါစ့ၢ်ကီးဝဲဒၣ် လၢသိကျိၤသးကျိၤဒီးမ့ၣ်အူဖးဆါသ့ၣ်တဖၣ် လၢထံကီၢ်အတၢ်ဘျၢပူၤန့ၣ် အဝဲပဒိၣ်လၢအဘၣ်ဃးဒိၣ်န့ၣ် အတၢ်စိတၢ်ကမီၤတအိၣ်ဘၣ်. ဘၣ်မတၤဒ်လဲၣ် တၢ်ကွဲးတၢ်စိတၢ်ကမီၤတဘ့ၣ်အံၤ ဟဲခီဖျိဝဲအသးလၢသုးအဃိသတးန့ၣ် အဝဲသ့ၣ်တၢ်ခွဲးတၢ်ယာ်န့ၣ် စှၤဒိၣ်မး တထံၣ်ညါအံၤန့ၣ် အဝဲ ဂဲၤပျုၢ်ဂဲၤဆှးဒ်သိးကဘှီစဲက့ၤဝဲ တၢ်ဂ့ၢ်လၢကတိၤသကိးန့ၣ် အရ့ဒိၣ်လဲၣ်လဲၣ်လီၤ လၢ dinner တဟါညါအံၤလီၤ. ဖဲ 21 သီတဟါညါအံၤ ခဲမုၢ်ဆ့ၣ်န့ၣ် တၢ်ကတိၤသကိး အဆၢကဖျါထီၣ်ဒ်လဲၣ်ဒ်လဲၣ်န့ၣ် တၢ်ကစီၣ်ဒုး ယဆိကမိၣ်ကပာ်ဖျါထီၣ်ကဒီးဝဲဒၣ်လီၤနီၤ. ဒီးတၢ်ကတိၤသကိးလၢတၢ်အီၣ်သကိးတဟါညါအံၤ အကတၢၢ်တထံၣ်န့ၣ်လၢ တၢ်တခါအံၤန့ၣ် အဝဲန့ၣ်ယတယာ်ကွၢ်သးလီၤနီၤ. တတဲဝဲလၢတၢ်ကစီၣ်ဘၣ် ယတယာ်ကွၢ်န့ၣ် ကမ့ၢ်ဝဲဒၣ် ကဘၣ်ဟဲထီၣ်ကတိၤဒီးထံဖိကီၢ်ဖိဒ်လဲၣ် ဘၣ်ဃးလၢပှၤမၤတၢ်ကမၣ်ဖဲယတဲမကီၢ် 14 ဂၤတဒူၣ်န့ၣ် ပၣ်ဃုာ်ဒီးခိၣ်ဒီးနၢ်တဒူၣ်န့ၣ် အဝဲကဘၣ်ဟဲဘှီစဲက့ၤဝဲဒ်သိးလၢထံဖိကီၢ်ဖိတူၢ်လိာ်ဝဲကသ့န့ၣ် ကမၤဝဲဒ်လဲၣ်. ဘၣ်မနုၤလဲၣ်ဖီၣ်တန့ၢ်ဘၣ်. မ့တမ့ၢ်ဘၣ်န့ၣ် ကလူၤဖီၣ် ကလူၤဖီၣ်ညီန့ၢ်ဝဲတဂၤခံဂၤ, ဒ်သိးလၢ ကါဃၢၤရၢလူၤဖီၣ်တန့ၢ်ဘၣ်တထံၣ်လၢၤဘၣ် ကံၣ်ခူသူၣ်လၢလံ ပဖီၣ်ဒၣ်န့ၢ်တၢ်ခံဂၤအံၤလီၤ. ဖီၣ်ဒၣ်န့ၢ်တၢ်ခံဂၤအံၤလီၤအဃိသတးန့ၣ် ပှၤခံဂၤန့ၣ် အမ့ၢ်တဲဝဲတသ့ၣ်ညါသ့ၣ်ခိးတၢ်နီတမံၤဘၣ်ဒီး အဃိသတးန့ၣ် ဝဲပအိၣ်လၢ ပှၤအတၢ်ကလုၢ်ဖီလာ် အဃိသတးန့ၣ် အတၢ်ကမၣ်န့ၣ် ကဖှံလီၤဝဲဒၣ်တစဲးဖိဒီး ပဒိၣ်န့ၣ် အဝဲကျဲးစၢးဃုကျဲခါခါအံၤန့ၣ် ဘၣ်မတၤဒ်လဲၣ်, ဒ်သိးယတဲန့ၣ် အဝဲလိာ်ကွဲပသံးဝဲတၢ်ကစီၣ်တခါန့ၣ် ဘၣ်ဃးထဲလၢ တၢ်လံၣ်တၢ်လီတၢ်ကစီၣ်ဒီးအိးဖျါထီၣ်ဝဲမၢပှၤတဲ, ပှၤတဲကိးမုၢ်နံၤဒဲး နဃုတၢ်ကစီၣ်လၢကါဃၢၤတဘၣ်ဘၣ်ဒီး အဝဲအဲၣ်ဒိးယီၢ်ဘၢဝဲဒၣ်တၢ်ကစီၣ်ဘၣ်ဃးလၢ ပှၤမၤတၢ်ကမၣ် 14 ဂၤ တၢ်ကမၣ်လၢပဒိၣ်တကနူၤဃုနၢ်ဃုဒီးတလူၤဖီၣ်ဝဲဘၣ်. ပတဲမၤကၢ်န့ၣ်နီၤ, နီၢ်ကီၢ်ကၢ်န့ၣ် ကီၢ်ခိၣ်တဂၤအံၤစ့ၢ်ကီးအိၣ်လၢပှၤဂၤအတၢ် control အဖီလာ်စ့ၢ်ကီး ပကတဲမၤဒ်န့ၣ် တၢ်ဝဲဒၣ်မ့ၢ်ပှၤညါဘီၣ်အိၣ်ဒၣ် 38 နံၣ်ဒံးလီၤ. ပှၤကါဃၢၤလၢအမၤသကိးတၢ်ဒီးလၢခိၣ်ဃၢၤပၢ်န့ၣ် ပှၤ 70 80 ပှၤ 60 ဘျဲၣ် 70 ဘျဲၣ်လဲၣ်လဲၣ် အဃိသတးန့ၣ် အိၣ်ဒီးတၢ်လဲၤခီဖျိဒီး တၢ်ဘၣ်ဘျုးအိၣ်စ့ၢ်ကီးလၢအဝဲသ့ၣ်ကိးပူၤ မ့မ့ၢ်စၢၤသွဲၣ်သီလၢမ့ၢ်ဖါတံၢ်ထၣ်စံး အဖိမုၣ်တဂၤအံၤန့ၣ် အဝဲဒၣ်ဟဲထီၣ်ကဲဝဲ ခိၣ်နၢ်တဂၤအံၤန့ၣ် ပကွၢ်ဒီးအလီၤသးကညီၤယ့ၤနီၤ, ပမ့ၢ်တဲလိၤလိၤန့ၣ် အဝဲဘၣ်ဒိကနၣ်ပှၤသူၣ်က့သးပှၢ်လၢာ်ဃုာ်ဒီးအပၢ်တၢ်ရဲၣ်တၢ်ကျဲၤ အကစၢ်ဝံဆၢဒၣ်ဝဲလၢကထုးထီၣ်ဝဲကမၤဝဲတဲတဲပျုၤပျုၤန့ၣ် မၤဝဲဒၣ်တသ့ဘၣ်န့ၣ်လီၤ. အဃိသတးန့ၣ် တၢ်လွံၢ်သီလၢအကတုၤဝဲဒီးပှၤမၤတၢ်ကမၣ်လၢ အတၢ်ကမၣ်န့ၣ် ကပူၤဖျဲးဝဲပှၤဖီၣ်မ့ၢ်တချုးဘၣ်, ဒီးတၢ်အီၣ်ဝဲဒၣ်ဒ်နၢၤတဟါညါအံၤ ဒီးတၢ်ကတိၤသကိးထဲပဒိၣ်ဖးဒိၣ် အဖှဲးစံသ့ၣ်တဖၣ်န့ၣ် မ့ၢ်တၢ်လၢအဘၣ်ထွဲဘၣ်ဃးလီၤအသးန့ၣ်လီၤ. OK နီၤ တၢ်ကစီၣ်ဒုးကွဲးဝဲပှဲၤအံၤလီၤ. ယဆိကမိၣ်လၢ တဲတဲဖဲအကတၢၢ်တနံၤန့ၣ် ဖဲအဒ့အီၤတနံၤန့ၣ် ခိးကွၢ်တကွၢ်မးနီၤ လၢ တၢ်အံၤတကပၤန့ၣ် လၢဖးတၢ်အံၤတကပၤန့ၣ် လၢကွၢ်တိၢ်မဲာ်ခံဟီၣ်ခိၣ်ဂီၤတကပၤန့ၣ် ကဘၣ်တထုးထီၣ်ဝဲသ့ မ့ၢ်ပိဂၤမ့ၢ်မတၤဒ်လဲၣ်ဒုး တထုးဒၣ်ဃီ ပှၤတဒူၣ်န့ၣ်တၢ် ပှၤမၤ ပှၤရဲၣ်ကျဲၤက့ၤအီၤလိၣ်လိၣ်ကန့ၢ်န့ၣ် အဝဲဒၣ် တၢ်ဘှ့ၣ်တၢ်ဘှီၣ်က့ၤဝဲဒၣ် အဃိန့ၣ် တထုးထီၣ်ပူၤဘျီဘျီဒီး အိၣ်ဒီးပှၤဂုာ်က့ၤတၢ်လီၢ်တၢ်ကျဲတခါ တဲဝဲဒၣ်လၢပထံပကီၢ်လီၤ. အဝဲဒၣ်န့ၣ် မ့ၢ်ဝဲဒၣ်ပှၤမၤလၤယူၤဖိသ့ၣ်တဖၣ်အဟူးဂဲၤဝဲ ကျဲးစၢးဂုာ်န့ၢ်က့ၤဝဲကွၢ်တိၢ်ဟီၣ်ခိၣ်ဂီၤတခါန့ၣ်နီၤ. ဘၣ်ဆၣ်သနာ်က့နီၤ ကီၢ်ကၠီၣ်တဲၣ်န့ၣ် တဲဝဲဒၣ်မ့ၢ်ပတၢ်လီၤ မ့ၢ်ပတၢ်လီၤ ဘၣ်မတၤဒ်လဲၣ် လၢခံလၢပျၢၤန့ၣ် ပမိၢ်ပၢ်ဖံဖုသ့ၣ်တဖၣ်ဒုးန့ၢ်ဝဲဒီးမ့ၢ်ဝဲဒၣ်ကီၢ်ကၠီၣ်တဲၣ်န့ၣ်လီၤ. အဃိသတးန့ၣ် ကနၣ်ပၠးကွၢ်ဒီးကွၢ်သ့နီၤ ဒီပုၢ်ဝဲၢ် ပဲာ်ထံနီၤဖးအါအါဒုးတဘူၣ်ဘၣ် တၢ်ဂ့ၢ်တခါအံၤန့ၣ်နီၤ ခိးကွၢ်ဒီးကွၢ်ဆူမဲာ်ညါနီၤ လွံၢ်သီတၢ်ကမၤသးဒ်လဲၣ်. တၢ်ဘျုးဒိၣ်မးလီၤ နၤလၢအဂ့ၤ မ့ၢ်နၤလၢအမုာ်လၢဒီပုၢ်ဝဲၢ်ဂီၢ် ဒီးကမ့ၢ်နံၤဂီၤ မုၢ်ဆါလၢအမုာ် အိၣ်ဆူၣ်အိၣ်ချ့ လဲၤထီၣ်လဲၤထီ ပူၤဒုၣ်ပူၤဒါ မၤန့ၢ်အီၣ်ကဲဆူတၢ်မၤနၢၤအဖီတၢၢ် မ့ၢ်တၢ်ဆၢဂ့ၤဘၣ်ဒီပုၢ်ဝဲၢ်လၢယသးဒီဖျၢၣ်ညါ ပှဲၤဒီးတၢ်ယူးယီၣ်ပာ်ကဲအါ တၢ်ဘျုး.